ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ထါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ်တဘျုးခါညါ, တၢ်ကစီၣ်တဘၣ်ထွဲဘၣ်ဃးလၢကညီကီၢ်တကပၤမ့ၢ်နီၤ. အဝဲ တၢ်ကစီၣ်တၢတခါန့ၣ် တၢ်ဒုးကဲထီၣ်ဝဲဒၣ်လၢသုးက့ဃု ဒီးတလၢၤကီၢ်ဆၢဖဲန့ၣ်နီၤ, ဖဲယ့ကီၢ်ဆၣ်န့ၣ် တၢ်ဒုးကဲထီၣ်ဝဲဖဲန့ၣ်တခါန့ၣ် သဝီဖိပာ်ဖျါထီၣ်ဝဲဒၣ်လၢတၢ်သံတၢ်ပှၢ်န့ၣ် အိၣ်ဝဲဒၣ်ခံခီခံကပၤလၢာ်, ဒီးပသ့ၣ်ညါဘၣ်လၢမီၤစိရိၤသုးတပၤပာ်ဖျါဝဲဒၣ်အီၤဒုးန့ၣ် လၢ အ Telegram တၢ်ကွဲးဖဲန့ၣ်နီၤ, တၢ်ကစီၣ်ဒီးသးလုာ်တၢ်တဲဝဲဒၣ်ဖဲန့ၣ်အီၤဒုးန့ၣ် အဝဲမီၤစိရိၤသုးမၤန့ၢ်ဝဲဒၣ်ကျိခံခိၣ်, ဒီးအဝဲဒၣ် ပှၤပၢၢ်ဆၢတၢ်ကရူၢ်ပာ်ဖှိၣ် PDF အကၠိၣ်တဂၤတခါ, ဒီးတၢ်ကစီၣ်ခံခါတခါဒုးန့ၣ် အဝဲဒၣ် ဒီး KNU သုးက့ယဲၢ်နီၤ, တၢ်ပၢဟီၣ်ကဝီၤပူၤ မုၢ်တြီၢ်ကီၢ်ရ့ၣ် ဖၣ်ပူၣ်ဟီၣ်ကဝီၤသုးက့ယဲၢ်န့ၣ်နီၤ, သုးမီၤစိရိၤသ့ၣ်တဖၣ်လူၤဟံးန့ၢ်ဆူၣ်ဝဲကမျၢၢ်တၢ်အီၣ်တၢ်အီလၢဖၣ်ပူၣ်ဝ့ၢ်ပူၤ တၢ်ဂ့ၢ်တခါ, ဒီးတၢ်ကစီၣ်လၢဝဲတခါအီၤဒုးန့ၣ် အဝဲဒၣ် အဝဲ ပသ့ၣ်ညါဝဲဒၣ်လၢ အဝဲဒၣ်ဘၣ်ဃးဝဲဒၣ်လၢ သုးက့သၢနီၤ, ဘၣ်ဃးဝဲလၢသုးက့သၢတကပၤန့ၣ် လၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်လၢလၢၢ်ဒိၣ်ကီၢ်ဆၣ်ဒီးမူကီၢ်ဆၣ်န့ၣ် သုးမီၤစိရိၤကဘီယူၤတၢ်ဟဲခးလီၤတၢ် ဘၣ်ဟးဂီၤဝဲကမျၢၢ်ဟံၣ်ဃီ, ဘၣ်ဒိစ့ၢ်ကီးဝဲဒၣ်ဒီး KNLA သုးဖိသၢဂၤအဂ့ၢ်, ဒီးကမျၢၢ်သ့ၣ်တဖၣ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်အကျိၤန့ၣ်လီၤ. ဒီး တၢ်ကစီၣ်လီၢ်ခံကတၢၢ်တခါဒ်န့ၣ် အဝဲဒၣ်အဝဲဟဲဝဲဒၣ်လၢ မဲခီၣ် တၢ်ကစီၣ်ဒ်န့ၣ် လၢဝ့ၢ်ကံၢ်မဲအပူၤလၢကီၢ်ကၠီၣ်တဲၣ်တကပၤန့ၣ် ကၠီၣ်တဲၣ်အသုးသ့ၣ်တဖၣ်ဖီၣ်န့ၢ်ဝဲဒၣ်ကသံၣ်ယါမးအဖျၢၣ် 12 ကကွဲၢ်ဘျဲၣ်မ့ၢ်နီၤ, 12 ကကွဲၢ်ဒီးအဝဲ ခံကလီၢ်ဖျၢၣ်မ့ၢ်နီၤ, 12 ကကွဲၢ်ဒီးခံကလီၢ်ဖျၢၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါ, ပကလဲၤဝဲဒၣ် တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ်ဃု တၢ်ပၢဟီၣ်ကဝီၤဒီး တလၢၤကီၢ်စဲၣ်ယ့ကီၢ်ဆၣ်ဆၢနီၤ, လၢတလၢၤကီၢ်စဲၣ်ယ့ကီၢ်ဆၣ်တကပၤန့ၣ် လၢအမ့ၢ်ဝဲဒၣ်ကိးဝဲဒၣ်လၢ စၣ်ပၠးသဝီဖဲဖဲန့ၣ်န့ၣ် ဖဲလါအီးကထိဘၢၣ် 17 သီ 2023 အနံၣ် ဂီၤခီအဆၢကတီၢ် တၢ်ဒုးကဲထီၣ်ဝဲဒီး ကမျၢၢ်တပၤပာ်ဖျါထီၣ်ဝဲဒၣ်လၢတၢ်သံတၢ်ဘၣ်ဒိဒုးတၢ်တယာ်ဝဲလၢအိၣ်ဝဲခံကပၤလၢာ်န့ၣ်လီၤ. ဖဲလါအီးကထိဘၢၣ် 17 သီ 2023 ဂီၤခီ 4 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုးကျိၤလၢအဂံၢ်အဘါကအိၣ်ဝဲဒၣ် 50 ဂၤ ဟဲနုာ်လီၤဝဲဒၣ်လၢစၣ်ပၠးသဝီအခါ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီးပှၤပၢၢ်ဆၢတၢ်ကရၢပာ်ဖှိၣ်တဖၣ်လီၤ. တၢ်ဒုးကဲထီၣ်ဝဲဒၣ်ဖဲ စၣ်ပၠးသဝီပူၤ သီခါဖၠၣ်အကပၤဒီး တၢ်ခးလိာ်သးကဲထီၣ်ယံာ်ဝဲဒၣ်တၢ်ဆၢကတီၢ် 1 နၣ်ရံၣ်အတီၢ်ပူၤန့ၣ်လီၤ. တၢ်ခးလိာ်သးဝံၤအလီၢ်ခံ သီခါဖၠၣ်အကပၤ ပှၤခးလိာ်သးအလီၢ်အကျဲခံကပၤလၢာ်န့ၣ် သဝီဖိလၢအအိၣ်ဖဲန့ၣ်လၢအမ့ၢ်ဝဲ အဝဲဖၠၣ်ကၠီတကး ဖၠၣ်တကး ပှၤလဲၤကွၢ်ဝဲဒၣ်န့ၣ် တၢ်သွံၣ်တၢ်ပှၢ်ယွၤလီၤဝဲဒၣ်အလီၢ်အကျဲအိၣ်ဝဲခံခီခံကပၤလၢာ်အလီၢ်အကျဲန့ၣ်လီၤ. စံးဝဲဒၣ်န့ၣ်လီၤ. မ့မ့ၢ်လၢသုးမီၤစိရိၤအ Telegram အတၢ်ကစီၣ်တကပၤပာ်ဖျါဝဲလၢ တၢ်ဒုးလၢကဲထီၣ်တ့ၢ်အသးဖဲလါအီးကထိဘၢၣ် 17 သီ 2023 ဖဲစၣ်ပၠးသဝီဖဲ အဝဲဒၣ်ယ့ကီၢ်ဆၣ်တလၢၤကီၢ်စဲၣ်န့ၣ်န့ၣ် မီၤစိရိၤသုးမၤန့ၢ်ဝဲဒၣ်စုကဝဲၤခံခိၣ် လၢအမ့ၢ်ဝဲဒၣ် M16A2 တခိၣ် ဒီး AK-47 အဖုတခိၣ် ဒံခီးတခိၣ် ဒီးအချံ ဒီးမၤန့ၢ်ဃုာ်ဝဲစ့ၢ်ကီးဝဲဒၣ်ဒီး PDF အသံကၠိၣ်တဂၤန့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ဘၣ်ဃးဒီးတၢ်ဒုးကဲထီၣ်တၢ်ဂ့ၢ်အံၤ သးလွံၢ်တၢ်တၢ်ကစီၣ်တကပၤ ဂုာ်ကျဲးစၢးဆဲးကျိးသံကွၢ်ဒီး KNLA သုးက့နီၣ်ဂံၢ်ဃု မ့ၢ်ဂ့ၤ PDF လၢအအိၣ်သူၣ်လီၤသးဖဲသုးက့ဃုဟီၣ်ကဝီၤပူၤမ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် တၢ်ခီၣ်ဆၢလၢတၢ်ကတိၤဆၢတအိၣ်နီတမံၤဘၣ် ဆဲးကျိးဝဲဒၣ်တန့ၢ်ဒံးဘၣ်ဖၢမုၢ်န့ၣ် အဝဲသဝီဖိတနီၤစံးဝဲဒၣ်န့ၣ် သဝီဖိလၢသးလွံၢ်တၢ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. သဝီဖိတခီစံးဝဲဒၣ်တၢ်ဒုးဝံၤအကတီၢ်န့ၣ် သုးမီၤစိရိၤသ့ၣ်တဖၣ်စ့ၢ်ကီးန့ၣ် ဂုၤက့ၤအခံဒီးဟးထီၣ်က့ၤဝဲဒၣ်တဘျီဃီစ့ၢ်ကီးန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ဃုနီၤ တၢ်ဒုးကစီၣ်တခါန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် KNU လၢမုၢ်တြီၢ်ကီၢ်ရ့ၣ် ဖၣ်ပူၣ်ဟီၣ်ကဝီၤဖဲဖဲန့ၣ်န့ၣ် ပကတဲမးလၢဘူၣ်သိၣ်ကီၢ်ဆၣ်တၢ်ပၢမးနီၤ ဖဲန့ၣ် ဒီးသုးမီၤစိရိၤသ့ၣ်တဖၣ်တၢ်အီၣ်လၢာ်ကွံာ်အဃိ နုာ်လီၤဟံးန့ၢ်ဆူၣ်တၢ်လၢ ဖၣ်ပူၣ်ဝ့ၢ်ပူၤ ကမျၢၢ်အဟံၣ်အဃီဒီးစဲးပူၤသ့ၣ်တဖၣ်န့ၣ်လီၤ. တဲဝဲဒၣ်မးနီၤ KNU မုၢ်တြီၢ်ကီၢ်ရ့ၣ် ဖၣ်ပူၣ်ဟီၣ်ကဝီၤပူၤ KNLA သုးက့နီၣ်ဂံၢ်ယဲၢ် တၢ်ပၢ သဝီလၢအအိၣ်သူၣ်လီၤအသးတဖၣ် လၢအဝဲသ့ၣ် သဝီဖိလၢ သဝီလၢအအိၣ်သူၣ်လီၤအသးဖဲဖၣ်ပူၣ်ဟီၣ်ကဝီၤပူၤတဖၣ်န့ၣ် သဝီဖိသ့ၣ်တဖၣ်န့ၣ် အဝဲသ့ၣ်ဘုသးဒီးတၢ်အီၣ်တၢ်အီတဖၣ်န့ၣ် သုးမီၤစိရိၤနုာ်လီၤဟံးန့ၢ်ဆူၣ်ဝဲဒီး ပှၤလၢအဘၣ်တၢ်ဟံးန့ၢ်ဆူၣ် အတၢ်ဖိတၢ်လံၤတဂၤပာ်ဖျါထီၣ်ဝဲဒၣ်ဆူ ကိးဝဲဒၣ်လၢ Burma Human Rights Network အတၢ်ကစီၣ်ပူၤန့ၣ်လီၤ. တဲဝဲဒၣ်ဒ်အံၤ, သုးမီၤစိရိၤတဖၣ် အဝဲတြီဝဲဒၣ်ဘၣ်ဃးဒီး အဝဲခိကျဲထံကျဲ အခီပညီန့ၣ် ဖဲလၢကမၤမိၢ်ဒီးဖၣ်ပူၣ်အဘၢၣ်စၢၤန့ၣ် သုးမီၤစိရိၤတြီဝဲဒၣ် ခိကျဲထံကျဲ လၢတၢ်တဘၣ်စိာ်လ့လိာ်ဝဲဒၣ်ဘၣ်ဃးဒီးတၢ်အီၣ်တၢ်အီဘၣ်အဃိ ကးတံာ်ဝဲကျဲ လၢတၢ်န့ၣ်အဃိသတးဒီး KNLA သုးတကပၤစ့ၢ်ကီး က့ၤပံးကဒါဝဲဒၣ်မီၤစိရိၤသုးသ့ၣ်တဖၣ် တၢ်အကျိၤအကျဲမ့ၢ်နီၤ ပံးဝဲဒၣ်တၢ်အီၣ်တၢ်အီအကျိၤအကျဲသ့ၣ်တဖၣ်ဒိၣ်ဒိၣ်မုၢ်မုၢ်အဃိ လၢတၢ်န့ၣ်အဃိသုးမီၤစိရိၤလၢအအိၣ်ဆီလီၤအသးဖဲဖၣ်ပူၣ်ဟီၣ်ကဝီၤပူၤတနီၤဒံးလၢအအိၣ်တ့ၢ်သ့ၣ်တဖၣ်သုးတးသ့ၣ်တဖၣ်အပူၤန့ၣ် အဝဲသ့ၣ်ဖဲစးထီၣ်ဖဲလါအီးကထိဘၢၣ်အပူၤန့ၣ် အဝဲသ့ၣ်သုးရ့ၣ်အစခါတၢ်လီၢ်သ့ၣ်တဖၣ်န့ၣ် ခီဖျိလၢတၢ်အီၣ်လၢာ်က့ၤစ့ၢ်ကီးအဃိ တၢ်အီၣ်လၢာ်က့ၤဝဲဒၣ်စ့ၢ်ကီးအဃိလၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲသ့ၣ် တၢ်အီၣ်တအိၣ်လၢၤဘၣ်ဒီး အဝဲသ့ၣ်ဃုကျဲတဘၣ်လၢၤဘၣ်ဒီး နုာ်လီၤဝဲဆူသဝီပူၤ, ဒီးအဝဲသ့ၣ်နုာ်လီၤဝဲလၢဖၣ်ပူၣ်အဝ့ၢ်ပူၤ ဒီးဟဲလီၤဝဲဒၣ်လၢ အဝဲတၢ်ဆါတၢ်ပှ့ၤအလီၢ် ခီပညီဒ်သိးပှၤဆါလၢဝ့ၢ်ပူၤဒီး အိၣ်တစဲးတမှဲၤဒ်န့ၣ် လၢကျါပူၤ, ဒီးသဝီဖိသ့ၣ်တနီၤလၢပာ်ဃာ်ဝဲတၢ်အီၣ်လၢနီၢ်ကစၢ်ဂီၢ်သ့ၣ်တဖၣ်န့ၣ် အဝဲသ့ၣ်နုာ်လီၤဟံးန့ၢ်ဝဲဒၣ် သဝီဖိအတၢ်အီၣ်တၢ်အီ သိ ဒီးအံသၣ်ဒီးဃုသးသ့ၣ်တဖၣ် ဘၣ်ဆၣ်သနာ်က့သဝီဖိသ့ၣ်တဖၣ်န့ၣ် တဲအီၤတဘူၣ်ဘၣ် ဃ့အီၤပှ့ၤတဘူၣ်စ့ၢ်ကီးဘၣ် ခီဖျိလၢ အဝဲသ့ၣ်အိၣ်ဒီးကျိဒီးဝၣ်အဃိန့ၣ်လီၤ. ဒီးသဝီဖိသ့ၣ်တဖၣ်ကွၢ်ဝဲဒၣ်ဒ်န့ၣ်န့ၣ်လီၤ. ဒီးတဲထွဲဝဲဒၣ်သဝီဖိသ့ၣ်တဖၣ်ဒ်အံၤ ခီဖျိလၢအဝဲသ့ၣ်သုးတးပူၤန့ၣ် တၢ်အီၣ်တအိၣ်လၢၤဘၣ်အဃိသတးဒီး အဝဲသ့ၣ်ဘၣ်မၤဝဲဒၣ်ဒ်အံၤန့ၣ်လီၤ. ဒီးတကတီၢ်ဃီဖဲန့ၣ် ပှၤလၢအအိၣ်လၢဝ့ၢ်ဖၣ်အၣ်တကပၤစ့ၢ်ကီး ဒိးန့ၢ်ဘၣ်ဝဲဒၣ်တၢ်ပရၢဖဲနီၤ လါအီးကထိဘၢၣ် 17 သီ 2023 ဂီၤခီအဆၢကတီၢ်န့ၣ် ဝ့ၢ်ဖၣ်အၣ်အပူၤ သုးမီၤစိရိၤအသုးရ့ၣ် အသုးတးဖးဒိၣ်လၢအမ့ၢ်ဝဲတၢ်မၤ 22 အသုးတးန့ၣ် အဝဲသ့ၣ်ကတီၤထီၣ်ပာ်ဝဲတၢ်အီၣ်တၢ်အီသ့ၣ်တဖၣ်လၢ အလဲၤဆှၢန့ၢ်ဝဲဒၣ်အပှၤသ့ၣ်တဖၣ်လၢဖၣ်ပူၣ်ဟီၣ်ကဝီၤဒီးကဘီယူၤစ့ၢ်ကီးန့ၣ်လီၤ. တဲဒၣ် ဆၢကတီၢ်တုၤလၢခဲခဲအံၤဒၣ်လဲာ် ဖၣ်ပူၣ်တၢ်ပၢဟီၣ်ကဝီၤန့ၣ် ခီဖျိလၢ ဖၣ်ပူၣ်ဒီးအဝဲကမၤမိၢ်တကပၤန့ၣ် မီၤစိရိၤသုးသ့ၣ်တဖၣ်ပံးဝဲခိကျဲထံကျဲ တၢ်ကူၣ်လဲၤမၤကၤသ့ၣ်တဖၣ်ဘၣ်တၢ်ကးတံာ်အီၤအဃိ တကးဘၣ်အမဲာ်ညါဒီး လၢ အဝဲကျဲလၢကလီၤလၢကျဲလၢအဂၤသ့ၣ်တဖၣ်န့ၣ် KNLA တပၤပံးဝဲဒၣ်မီၤစိရိၤတၢ်အီၣ်ကျဲယံၤအဃိသတးဒီး ခံခီခံကပၤလၢတၢ်ဖ့ၣ်ဆၢအိၣ်ထီၣ်ဝဲလၢသုးမီၤစိရိၤဒီး KNLA ဒိၣ်ဒိၣ်မုၢ်မုၢ်အါထီၣ်ဂီၢ်ထီၣ်လၢသုးက့ယဲၢ် တၢ်ပၢဟီၣ်ကဝီၤပူၤ ဆၢကတီၢ်ခဲခဲအံၤန့ၣ် လၢကမျၢၢ်သ့ၣ်တဖၣ်တၢ်ကပှ့ၤအီၣ်ပှ့ၤအီတၢ်မ့ၢ်ဂ့ၤ တၢ်ကလဲၤဃုပှ့ၤအီၣ်ပှ့ၤအီသ့ၣ်တဖၣ် ဘၣ်လဲၤလူၤလၢခီၣ်ကျဲသ့ၣ်တဖၣ်အံၤန့ၣ် အတၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်တကးဘၣ်တညီဘၣ်ဒီး အမဲာ်ညါန့ၣ် မီၤစိရိၤသ့ၣ်တဖၣ်နုာ်လီၤမၤတံာ်တာ်တၢ်အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢဘၣ်ဃးဝဲဒၣ်လၢမုၢ်တြီၤဝဲ မုၢ်တြီၤဝဲလဲၣ် ဘၣ်ဃးဝဲဒၣ်သုးက့ယဲၢ်တကပၤန့ၣ်လီၤ. ဒီးပကလဲၤကဒါတၢ်ကစီၣ်လၢဘၣ်ဃးဝဲဒၣ်လၢသုးက့သၢတကပၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်မ့ၢ်နီၤ လၢအမ့ၢ်ဝဲ KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤတကပၤနီၤ သုးမီၤစိရိၤကဘီယူၤတၢ်ဟဲခးလီၤတၢ်အဃိ ဘၣ်ဟးဂီၤကၠိတဖျၢၣ် ကမျၢၢ်တၢ်သူၣ်ထီၣ်သၢဖျၢၣ်ဒီးကမျၢၢ်အဟံၣ်သၢဖျၢၣ်ဟးဂီၤဘၣ်ဒိဃုာ်ဒီး ပှၤသုးဖိသၢဂၤ KNLA သုးဖိသၢဂၤ ကမျၢၢ်တဂၤဘၣ်ဒိဃုာ်ဝဲဒၣ်အဂ့ၢ်တကးဘၣ်အမဲာ်ညါ ဖဲလၢ 16 သီအနံၤစ့ၢ်ကီးလၢမူကီၢ်ဆၣ်န့ၣ် ကမျၢၢ်ဘၣ်ဒိဝဲသၢဂၤအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ, ဖဲလါအီးကထိဘၢၣ် 17 သီ 2023 နံၣ် ကဘၣ်ဝဲဒၣ်ဖဲဂီၤခီ ကဘၣ်ဝဲဒၣ်ဖဲမုၢ်နၤယိၤ 8 နၣ်ရံၣ် ဒီး 9 မံးနံးအဆၢကတီၢ်န့ၣ် 9 မံးနံး 13 မံးနံးအဆၢကတီၢ်ဖဲန့ၣ်အခါန့ၣ် 8 နၣ်ရံၣ် 9 မံးနံးဒီး 13 မံးနံးအဆၢကတီၢ်ဖဲန့ၣ်အခါန့ၣ် သုးမီၤစိရိၤကဘီယူၤဒုးသုးသၢဘ့ၣ်လၢအမ့ၢ် jet fighter ကဘီယူၤ ကဘီယူၤလၢယူၤအချ့တဖၣ်န့ၣ် ဟဲတၢၤလီၤမ့ၣ်ပိၢ်ဖဲ ကိးဒၣ် လဲၤတူလူ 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 ဟီၣ်ကဝီၤန့ၣ် တၢၤလီၤဝဲဒၣ်မ့ၣ်ပိၢ်ခံဖျၢၣ် ဒီးခးလီၤစ့ၢ်ကီးဝဲဒၣ် Oregon ခံဝီန့ၣ်လီၤ. ခီပညီခးလီၤဝဲကျိၣ်စဲးခံဝီန့ၣ်လီၤ. ဘၣ်ဟးဂီၤဝဲဒၣ်ကမျၢၢ်အတၢ်သူၣ်ထီၣ်ခံဖျၢၣ် တၢ်သူၣ်ထီၣ်န့ၣ် ပကတဲတၢ်အဒိဒ်သိးလၢတၢ်ကသူၣ်ထီၣ်မ့ၢ်ဘျီၣ်ဒိၣ်ဧါ, တၢ်သူၣ်ထီၣ်အိၣ်ကလုာ်ကလုာ်မး မ့ၢ်ကဒီးကမျၢၢ်တၢ်သူၣ်ထီၣ်ဘျီၣ်ဒိၣ်ဧါ ရူဧါတ့ဧါတခါခါမးနီၤ, မ့တမ့ၢ်အဝဲ အတၢ်သူၣ်ထီၣ်န့ၣ် ကမျၢၢ်တၢ်သူၣ်ထီၣ်န့ၣ်ခံဖျၢၣ်န့ၣ်လီၤ. ဒီးတကတီၢ်ဃီဖဲန့ၣ် အဝဲတၢ်လီၢ်လၢအမ့ၢ်ဝဲဒၣ်နီၤ ကိးဒၣ်လၢကဒီ အဝဲကဒံစူဒ့ဘၣ်, ကဒီစူဒ့နီၤ ကဒံစူဒ့ ကဒီစူဒ့ ကိးတဘၣ်အံၤဘၣ် ဝံသးစူၤမးနီၤ ကဒီစူဒ့ ကဒံစူဒ့ဖဲန့ၣ် ဟီၣ်ကဝီၤတၢ်လီၢ်ဖဲန့ၣ်နီၤ မီၤစိရိၤ တၢ်ဝဲကွဲးထီၣ်ဃုလၢပယီၤကျိာ်န့ၣ် ဖးဘၣ်ကီယၤဒီပုၢ်ဒီဝဲၢ်မးနီၤ မီၤစိရိၤကဘီယူၤဒုးသုး ဟဲတၢၤလီၤကဒီးဝဲဒၣ်မ့ၣ်ပိၢ်ဖဲန့ၣ်ခံဖျၢၣ် ဒီးခးလီၤစ့ၢ်ကီးတၢ်ဒီး Oregon တဝီ ဘၣ်ဟးဂီၤဝဲကမျၢၢ်အတၢ်သူၣ်ထီၣ်တဖျၢၣ် ဘၣ်ဒိစ့ၢ်ကီးဝဲဒၣ်ဒီး KNLA သုးက့သၢအသုးဖိသၢဂၤ ဒီးဘၣ်ဟးဂီၤစ့ၢ်ကီးဝဲဒၣ်ဒီး အဝဲ ဘၣ်ဟးဂီၤစ့ၢ်ကီးဝဲဒၣ်ဒီး တယီအကျိာ်တကျိာ် ဒီးတဲဝဲဒၣ်ဒီး အဝဲဒၣ်တၢ်သူၣ်ဝဲဒၣ် ဃိၣ်ကလၢ်ကျိာ်တကျိာ်န့ၣ်လီၤ. ဃိၣ်ကလၢ်န့ၣ် ပှၤတနီၤကသ့ၣ်ညါမးနီၤ နွဲၣ်စီၤပၤမးနီၤ အခီပညီန့ၣ် ဖဲန့ၣ် ဃိၣ်ကလၢ်ကျိာ်တကျိာ် ပယီၤကိးလၢ ကစိအူၣ်န့ၣ် ကစိအူၣ်ဆၣ်တဆၣ်န့ၣ် စနွံဆၣ်တဆၣ်မးနီၤ တဲဝဲဒၣ် ဘၣ်ဟးဂီၤဝဲဒၣ် သယီကျိာ်တကျိာ်ဒီး အဝဲဃိၣ်ကလၢ်ကျိာ်တကျိာ် တကးဘၣ်မဲာ်ညါန့ၣ် ဘၣ်ဒိဒီး KNLA သုးသၢဂၤန့ၣ်လီၤ. ဒီးဖဲတနၤဃီန့ၣ်လီၤ ကဘၣ်ကဒါလၢ 9 နၣ်ရံၣ် မံးနံး 10 အဆၢကတီၢ်န့ၣ် ကိးဝဲဒၣ်လၢခဲဒိသဝီကရူၢ်, ခဲဒိသဝီကရူၢ် လၢမ့ၢ်ဝဲဒၣ် ပဲၤဝါဒဲသဝီနီၤ, ပဲၤဝါဒဲသဝီန့ၣ် မီၤစိရိၤသုးဟဲတၢၤလီၤကဒီးဝဲဒၣ်မ့ၣ်ပိၢ်လၢကဘီယူၤန့ၣ် ခံဖျၢၣ်ခးလီၤကဒီးတၢ်တဝီ, ဘၣ်ဒိဝဲဒၣ်ကမျၢၢ်စီၤပံလ့လၢအသးနံၣ်အိၣ် 25 နံၣ်န့ၣ် ဘၣ်ဒိဝဲဒၣ်န့ၣ်လီၤ. ဘၣ်ဟးဂီၤစ့ၢ်ကီးဝဲဒၣ် ကမျၢၢ်လၢအမ့ၢ်ဝဲ စီၤစၢမူ စီၤစၣ်မုၢ်လါ ဒီးစီၤပှါဒိၣ် ဒီးစီၤဘၣ်ဘျုးအဟံၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်သၢဖျၢၣ်စ့ၢ်ကီးန့ၣ်လီၤ. ဒီးတဟါဃီဖဲန့ၣ် ဆၢကတီၢ်လၢမုၢ်နၤယိၤန့ၣ် တၢ်လီၢ်လၢကိးဝဲဒၣ်လၢ ကွံလါသဝီ, ကိးလၢ ထံရိၣ်ထီၣ်ပၢၢ်သဝီနီၤ, ထံရိၣ်ထီၣ်ပၢၢ်သဝီ, စ့ဘီဒဲသဝီတကပၤစ့ၢ်ကီးန့ၣ် သုးမီၤစိရိၤကဘီယူၤသၢဘ့ၣ်ဟဲတၢၤလီၤ ဟဲခးလီၤကဒီးတၢ်, ဒီးမ့ၣ်ပိၢ်ခံဝီစ့ၢ်ကီး တၢ်သံတၢ်ပှၢ်ဒီးတၢ်ဘၣ်ဒိအီၤန့ၣ် တၢ်ဃိထံ, တၢ်ဟးဂူာ်ဟးဂီၤန့ၣ် တၢ်ဃိထံဝဲဒၣ်တန့ၢ်ဒံးဘၣ်န့ၣ်လီၤ. ဒီးဖဲန့ၣ်ဝံၤအလီၢ်ခံနီၤ ပမ့ၢ်က့ၤကွၢ်ဒၣ်ဖဲလၢလါအီးကထိဘၢၣ် 16 သီတနံၤအီၤဒုန့ၣ် အဝဲ လၢ KNU ချၢၣ်လွံၢ်ထူကီၢ်ရ့ၣ်လၢစီၣ်ထံကီၢ်ဆၣ်န့ၣ် ကဘၣ်ဝဲဒၣ်ဖဲ 9 နၣ်ရံၣ် မံးနံး 40 အဆၢကတီၢ်အီၤဒုန့ၣ် အဝဲသုးမီၤစိရိၤသုးလၢအအိၣ်ဝဲဒၣ်လၢ ပ့စလုၣ်လၢအမ့ၢ်ဝဲ ခမရ 264 ပှၤသ့ၣ်တဖၣ်န့ၣ် ခးဃီၤဝဲဒၣ် 81 ကျိဖးဒိၣ်န့ၣ်သဝီ, ဒီး အဝဲမီၤစိရိၤအသုးလၢအအိၣ်စ့ၢ်ကီးလၢကိးဝဲဒၣ် ယံၤကဲၣ်ဆီတကပၤန့ၣ် ခးဃီၤစ့ၢ်ကီးဝဲဒၣ် ကျိဖးဒိၣ်န့ၣ် အဝဲဒၣ်တဝီ ခဲလၢာ်ခဲဆ့န့ၣ် ခးဝဲလွံၢ်ဝီ, လၢမီၤစိရိၤတၢ်ခးလီၤကျိဖးဒိၣ်လွံၢ်ဝီ 81 မမ လွံၢ်ဝီန့ၣ် လီၤဝဲဒၣ်လၢ ကိးဝဲဒၣ်လၢ ကွ့ကိသဝီကရူၢ် လၢအမ့ၢ်ဝဲဒၣ် အူဝ့ည့ ကွ့ကိသဝီကရူၢ် လၢကိးဝဲဒၣ်လၢ ဆံၣ်အ့ ဆံၣ်အ့သဝီပူၤဖဲန့ၣ်အဃိတဲဝဲဒၣ် ဘၣ်ဟးဂီၤဝဲဒၣ်ကမျၢၢ်အဟံၣ်တဖျၢၣ်ဒီးဘၣ်ဒိဃုာ်ဒီးကမျၢၢ်သၢဂၤန့ၣ်လီၤ. ကမျၢၢ်လၢအမ့ၢ်ဝဲဒၣ်အူဝ့ည့ဒီးဒီးအ့မုၣ်အဟံၣ်န့ၣ်ဟးဂီၤဝဲ, ဒီးကမျၢၢ်သၢဂၤလၢအဘၣ်ဒိန့ၣ် မ့ၢ်ဝဲဒၣ်အူဝ့ည့ ဒီးအ့မုၣ် ဒီးဒီးပုၢ်တိၣ်န့ၣ် ဒီးမုၢ်တိၣ် ဒီးမုၢ်တိၣ်န့ၣ် ဘၣ်ဒိဝဲဒၣ်သၢဂၤ, ဒီးဘၣ်သံစ့ၢ်ကီးဝဲဒၣ်ဒီးအကျီၢ်ခံဒု, ဒီးအဝဲသ့ၣ်ဟံၣ်ပူၤကျိဖးဒိၣ်လီၤတဲာ်အဃိ အစ့လၢစူးအဝဲဒီမိၢ်ဝၤခံဂၤ စ့ပယီၤ 35 ကလီၢ်ကးန့ၣ် ဟးဂီၤဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲတၢ်ကဲထီၣ်သးလၢသုးက့သၢ ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါလၢတၢ်ဂ့ၢ်တခါအီၤဒ်န့ၣ် အဝဲန့ၣ်ဟံးန့ၢ်ဝဲဒၣ်လၢ မိုင်းခီးတၢ်ကစီၣ်တၢ်ကွဲးလီၤ. သနာ်က့န့ၣ် ယဆိကမိၣ်လၢယိၤတၢ်ကွဲးဒ်ကလၢပှဲၤဒိၣ်တစဲး တၢ်လီၢ်တၢ်ကျဲအီၤဒ်ကဲထီၣ်ယိၤကီၢ် အဝဲခီပညီန့ၣ်လၢ ချင်းမိုင် မ့ၢ်နီၤ လၢကံၢ်မဲၣ်တပၤအီၤဒ်န့ၣ် အဝဲယိၤသုးလၢအဟံးလီၤမူဒါသ့ၣ်တဖၣ်န့ၣ် ဖီၣ်န့ၢ်ချုးဝဲဒၣ် ယါမးအပဲၣ်အီၤဒ်န့ၣ် အဖျၢၣ်န့ၣ် 12 ကကွဲၢ်မ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ အဝဲဒၣ်ကီၢ်ကၠီၣ်တဲၣ် ချင်းမိုင် ကီၢ်ဆၣ်နီၤ ချင်းမိုင် ကီၢ်ရ့ၣ် ချင်းမိုင် ကီၢ်ရ့ၣ် ကီၢ်ဆၣ်ဖဲန့ၣ်မ့ၢ်နီၤ ဒီးကိးဝဲဒၣ်လၢ ဝံယၣ်ဟၣ် အကီၢ်ဆၣ်အဘၢၣ်စၢၤဒီး ကိးဝဲဒၣ်ပံယါလၣ်ဟီၣ်ကဝီၤနီၤ ဖဲပံယါလၣ်ဟီၣ်ကဝီၤန့ၣ် ဖဲလါအီးကထိဘၢၣ် 17 သီ 2023 အနံၤန့ၣ် အယုၢ်မတၢ် အယုၢ်နၤမတၢ် အယုၢ်နၤမတၢ်မံၤ ကိးဒၣ်အယုၢ်နၤမတၢ်မံၤ အသုးတဖှဲးမ့ၢ် ကိးလီၤမံၤလၢအယုၢ်နၤမတၢ်မံၤအသုးတဖှဲးအံၤ အဝဲသ့ၣ်ဟဲတဲာ်က့ၤအခါနီၤ ထံၣ်ဝဲဒၣ်ကါခံခိၣ် လၢ လီၤဆီဒီးဖီၣ်ဝဲချုးဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ်လီၤ တဲဝဲဒၣ်. ကၠီၣ်တဲၣ်အသုးလၢအအိၣ်ဆီလီၤအသးဖဲနီၤ ကိးဒၣ်ဆူယၤနူၣ် ဖၣ်ဒီး ကိးဒၣ်ဖၣ်ဒီးအသုးရ့ၣ်တၢနီၤ ဖၣ်ဒီးအသုးရ့ၣ်တၢနီၤ ဆူယၤနူၣ်ဖၣ်ဒီးအသုးရ့ၣ်တၢဖဲန့ၣ်န့ၣ် အဝဲသ့ၣ်ဟးတဲာ်က့ၤအခါနီၤ ဖဲဖးအကပၤန့ၣ် ထံၣ်ဝဲဒၣ်ပှၤပတုာ်ဃာ်ကါတခိၣ်ကဘၣ်ဖဲမုၢ်ဃ့ၢ်လီၤ တၢ်ခံးသူအဆၢကတီၢ်န့ၣ် တၢ်ခံးလံမ့ၢ်နီၤ ကါခံခိၣ်တၢ်ခံးဖဲန့ၣ် ဒီးထံၣ်စ့ၢ်ကီးဝဲဒၣ်ဒီးနီၤ ကိးဒၣ်လၢ ပမီၣ်ဆၣ် ခၣ်ပနၣ်နီၤ ပမီၣ်ဆၣ် ခၣ်ပနၣ် Limited အ company ခါန့ၣ်မ့ၢ်နီၤ ကိးဒၣ် ပမီၣ်ဆၣ် ခၣ်ပနၣ် Limited အ company ဖဲန့ၣ် အဝဲသ့ၣ်မၢဝဲဒၣ်ပှၤကမျၢၢ်ဖိန့ၣ် ကအိၣ် 15 ဂၤဒီး 20 ဂၤ လၢအကၠီၤလီၤတၢ်ဘိၣ်လၢကါခံခိၣ်န့ၣ် ကီၢ်မ့ၢ်ကါန့ၣ် ဖံးကါမ့ၢ်နီၤ ကါယါဒ်သိးလၢသုကထံၣ်လီၤယိၤကီၢ်န့ၣ် ကါဟးတီဆါလၢမဲၣ်နဲၣ်စ့ဘၣ်န့ၣ် တ့ထီၣ်ဝဲဒၣ်ဒူၣ်သဲးန့ၣ် ဖံးကါခံခိၣ်န့ၣ် တဲဒၣ်ထံၣ်ဒၣ်ပှၤ 15 ဂၤဒီးပှၤဂၤ 20 န့ၣ် သဝီဖိန့ၣ် အတီလီၤဝဲဒၣ်တၢ်ဘိၣ်သ့ၣ်တဖၣ်န့ၣ် ဒီးယိၤသုးလၢဟးဃုတၢ်ဘံၣ်တၢ်ဘၢတဖၣ်န့ၣ် ကွၢ်ဝဲဒၣ်တၢ်လီၤဆီဘၣ်အီၤမ့ၢ်နီၤ ဒီးဖဲန့ၣ်လဲၤကဝီၤဝဲလဲၤလူၤဝဲအခါဒီး ပှၤသ့ၣ်တဖၣ်န့ၣ် ကံၣ်လၢာ်ကၠီပျီမ့ၢ်နီၤ ကံၣ်ဒီးပှၤဖီၣ်ချုးဝဲတဂၤ အဝဲတဖၣ်ကံၣ်ဒီးတၢ်ခံးကျါလီၤကံၣ်လီၤအဃိန့ၣ် တဲဝဲဒၣ် ဖဲန့ၣ်အခါန့ၣ် ကွၢ်ဝဲဒၣ်လၢတၢ်ဘိၣ်သ့ၣ်တဖၣ်န့ၣ် တဘိၣ်တဘိၣ်န့ၣ် ဖးဒိၣ်ညါလၢတဲပူၤန့ၣ်မ့ၢ်နီၤ ဒီးဖဲန့ၣ်တၢ်ဘိၣ်န့ၣ် တဲဝဲဒၣ်တဘိၣ်န့ၣ် အသ့ၣ်ဖှဲးဝဲဝဲဒၣ်ယိၤသုးသ့ၣ်တဖၣ်ထံၣ်န့ၢ်ဝဲဒၣ်ယါမးန့ၣ် အဖျၢၣ်ခံကလီၢ် တဘိၣ်န့ၣ် အဖျၢၣ်ခံကလီၢ်ဒီး တၢ်ဘိၣ်ခဲလၢာ်လၢကါခံခိၣ်န့ၣ် အိၣ်ဝဲဒၣ် 61 ဘိၣ် 61 ဘိၣ်န့ၣ် ယါမးန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 12 ကကွဲၢ် ဒီးခံကလီၢ်ဖျၢၣ်မ့ၢ်နီၤ 12 ကကွဲၢ်ဒီးခံကလီၢ်ဖျၢၣ်နီၤ ဒီး ပှၤဖီၣ်ချုးစ့ၢ်ကီးဝဲဒၣ်ဒီး ပှၤ လၢခီပညီန့ၣ် ပှၤတဂၤန့ၣ် မ့ၢ်အမၤယါမးတမၤယါမးတပှၤသ့ၣ်ညါဘၣ် ကဲဝဲဒၣ် ပှၤလၢအယီၤလီၤတၢ်န့ၣ် ပှၤဖီၣ်ချုးတဂၤအဃိဒီး တၢ်ကသမံသမိးဝဲ ဒီး အါတက့ၢ်န့ၣ်လၢအပူၤကွံာ်ဖဲ ချင်းမိုင် န့ၣ် အါတက့ၢ်တၢ်ခးလိာ်သးကဲထီၣ်မ့ၢ်နီၤ, တုၤဒၣ်လဲာ်လၢပှၤမၤယါမၢ်တခါန့ၣ် ယါမၢ်ဒီးအဝဲဒၣ်ပှၤမၤကသံၣ်မူၤဘှီးဖိဒီး ကၠီၣ်တဲၣ်သုးန့ၣ် တၢ်ခးလိာ်သးကဲထီၣ်အိၣ်ဒီး တၢ်နံၤညါဒီးတၢ်ခးလိာ်သးတအိၣ်ဘၣ်တဲဝဲ, ခီဖျိပှၤသ့ၣ်တဖၣ်န့ၣ် စံၣ်ပူၤသးပူၤဝဲခဲလၢာ်န့ၣ်လီၤ. အဝဲပှၤဖီၣ်ချုးဖီၣ်ချုးတဂၤမ့ၢ်နီၤ, အဝဲတၢ်ကဲထီၣ်သးလၢကီၢ်ကၠီၣ်တဲၣ်တကပၤန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဘၣ်မနုၤအဃိလဲၣ် ယဆိကမိၣ်န့ၣ်လၢတပၤန့ၣ် အဝဲဘူးဝဲဒၣ်ထါယၤအံၤမ့ၢ်နီၤ, တၢ်ထါယၤအံၤန့ၣ်မံၤဒိၣ်အံၤလီၤ. RCSS ဖဲန့ၣ် ပှၤလၢမၤဝဲ အဝဲ ရာဇဝတ် အိၣ်ဘၣ် တၢ်စူးထဲစူးအိၣ်ဘၣ်လၢ ခိၣ်စးနီၤ, ပှၤဒူၣ်န့ၣ်မၤတၢ်တီတီတံၤတံၤလီၤလၢပၤန့ၣ် အဖှဲးတီအံၤမၤကသံၣ်မူၤဘှီးနီၤ, သနာ်က့န့ၣ် အတၢ်ကစီၣ်တကွဲးအတုၤလၢဟီန့ၣ် ပသိသးပတယာ်တၢ်လီၤမ့ၢ်နီၤ, အဃိန့ၣ်တနံၤညါတၢ်ကစီၣ်ဒုးမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်, တၢ်ကစီၣ်ဂုၤအဂၤလီၤတိၢ်လီၤဆီတအိၣ်ဘၣ်မ့ၢ်နီၤ, အိၣ်ဝဲဒၣ်လၢတၢ်ကစီၣ်တၢ်ပာ်ဖျါထီၣ်ဝဲကမျၢၢ်ထံဖိကီၢ်ဖိလၢပကညီကီၢ်တပၤ ဒီးတၢ်ဒုးအကစီၣ်တဆံးတက့ၢ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဆၢကတီၢ်လၢအဂ့ၤလံ, အဃိဒီးပကတဲပၠးဒီပုၢ်ဒီဝဲၢ်ထဲလီၤမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်.